Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ December ထီၣ်ဝဲဒၣ် 8 သီနီၤ, 2020 ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးယတဟဲထီၣ် live ဘၣ်န့ၣ် အိၣ်တသီခံသီလံနီၤ. ကဲဝဲဒၣ် ယကၠိကပျၢ်ဝဲဒၣ်လၢ semester တခါအံၤအဂီၢ်န့ၣ် အိၣ်တ့ၢ်ဝဲဒၣ်ခံနွံထဲအဃိသတးန့ၣ် ဘၣ်မၤလံာ်ဒီဒူၣ်ဒီးအဝဲန့ၣ် ညီနုၢ်န့ၣ် Monday န့ၣ် ယ class အိၣ်တုၤလၢဟါလီၤခီ 9 နၣ်ရံၣ်ထဲဧါ. ဒီးမဟါကတနံၤန့ၣ်နီၤ ယကျဲးစၢးမၤဝဲဒၣ် video ဘၣ်ဃးဝဲဒၣ် Greek နီၤ, ပှၤဟ့လ့ၣ်ဖိတဖၣ်အကစၢ်ယွၤ ဒီးအကစၢ်ယွၤမုၣ်သ့ၣ်တဖၣ်အဂ့ၢ်နီၤ. ဘျီဒ်န့ၣ် ယမၤန့ၣ်တံာ်တာ်ညါဒီနၣ်ရံၣ်နီၤ. ဘၣ်မနုၤဃိလဲၣ် ဘၣ်ထၢတၢ်ကစီၣ်မ့ၢ် record တၢ်ကလုၢ်နီၤ. ဘၣ်ဆၣ်ဒီးယ upload ဝံၤန့ၣ်နီၤ အဝဲယထံၣ်ဝဲဒၣ်လၢအဝဲန့ၣ် အသီၣ်တရှဲဘၣ်နီၤ. အကဲထီၣ်သးဒ်လဲၣ်တသ့ၣ်ညါဘၣ်. ဖဲလၢယတြီယကလုၢ်ခါန့ၣ် ယကနၣ်န့ၣ် အသီၣ်မူနီၤလီၤထဲဧါ. ဘျီဒ်န့ၣ် ယတီထီၣ်လၢ YouTube ဝဲန့ၣ် အတသီၣ်ရှဲဘၣ်အဃိသတးန့ၣ် ယက့ၤ delete ကဒါက့ၤမ့ၢ်နီၤ. ဒီးအဝဲန့ၣ် မူကၠံ good night နီၤ, ဟါလၢအံၤကိးဂၤဒဲးနီၤ. အဃိသတးန့ၣ် ပှၤလၢအဝဲန့ၣ် အသ့ၣ်နီၣ်ယၤအိၣ်ပှဲၤဂၤလဲၣ်သ့ၣ်ညါဘၣ်, တဟဲထီၣ် live ဘၣ်ခံသီနီၤ. အဃိသတးန့ၣ် တဟါညါအံၤန့ၣ်နီၤ ယကတဲပျးက့ၤသုတၢ်ကစီၣ်အဂၤအိၣ်နီၤ. နာ်က့အဆိကတၢၢ်န့ၣ် ယကတဲပျးက့ၤသုဘၣ်ဃးဝဲဒၣ်လၢ Greek mythology နီၤ. အကဲဒၣ် Greek အဝဲန့ၣ် အတၢ်စံၣ်ဃဲၤနီၤ. Mythology န့ၣ် ကဲဒၣ်တၢ်ဃဲၤနီၤ. လီၤဂာ်ဒ်သိးတၢ်ဃဲၤပူဘၣ်ဆၣ်ဒီး အဝဲန့ၣ် ညီနုၢ်န့ၣ် တၢ်ဃဲၤပူလၢပဝဲပှၤကညီတၢ်ဃဲၤပူန့ၣ်နီၤ ပတဲဘၣ်ဃးဖိဃဲသ့ၣ်မတၤသ့ၣ်အဂ့ၢ်န့ၣ်နီၤ အလီၢ်အကျဲသ့ၣ်မတၤသ့ၣ် ပတသ့ၣ်ညါဘၣ် တဲပျီဒိလီၤ. ဘၣ်ဆၣ်ဒီးမ့မ့ၢ်ဒၣ် Greek အတၢ်ဃဲၤပူဘၣ်ဃးဝဲဒၣ်လၢအဝဲသ့ၣ်အကစၢ်ယွၤသ့ၣ် အကစၢ်ယွၤမုၣ်အဂ့ၢ်သ့ၣ်န့ၣ်နီၤ တမ့ၢ်ထဲလၢအအိၣ်လၢတၢ်စံၣ်ဃဲၤအပူၤဘၣ်နီၤ. နမ့ၢ်လဲၤဝဲဒၣ်လၢကီၢ်ဟ့လ့ၣ်မ့ၢ်နီၤ အဝဲန့ၣ် နမ့ၢ်လဲၤဝဲဒၣ်လၢကီၢ်ဟ့လ့ၣ် လၢအမ့ၢ်ဝဲဒၣ် Greece နီၤ, ထံကီၢ်န့ၣ် အမံၤမ့ၢ်ဒၣ် Greece မ့ၢ်နီၤ, မ့မ့ၢ်ထံဖိကီၢ်ဖိန့ၣ် ပှၤကိးလၢ Greek, ဒီးနမ့ၢ်လဲၤန့ၣ်နီၤ နကထံၣ်ဘၣ်ဒၣ်တၢ်သူၣ်ထီၣ်ဖးဒိၣ်သ့ၣ်လၢအအိၣ်ဝဲဒၣ်လၢအနံၣ်လၢအကထိလၢအကယၤလၢ တၢ်တ့ဃာ်ဝဲဒၣ်လၢကစၢ်ယွၤသ့ၣ်တဖၣ်အဂီၢ်မ့ၢ်နီၤ. အဃိသတးန့ၣ် ခဲအံၤပကတဲဘၣ်ဃးဝဲဒၣ်လၢ Greek mythology န့ၣ်နီၤ အမံၤဒိၣ်ဒိၣ်မးနီၤ, Greek အတၢ်စံၣ်ဃဲၤဘၣ်ဃးဝဲဒၣ်လၢအဝဲသ့ၣ်အကစၢ်ယွၤသ့ၣ်တဖၣ် ဒီးတၢ်စံးဝဲဒၣ်နီၤ Greek အထံကီၢ်န့ၣ် အိၣ်ဝဲဒၣ်ဖဲလဲၣ်နီၤ. Greek အထံကီၢ်န့ၣ် တမ့ၢ်အိၣ်လၢတၢ်လၢပျၢၤပူၤဘၣ်နီၤ. အဝဲအိၣ်သူၣ်လီၤသးလၢ မုၢ်ထီၣ်ကလံၤထံးနီၤ ကီၢ်ယူရပၤနီၤ. နမ့ၢ်ကွၢ်ဝဲဒၣ်လၢကီၢ်ယူရပၤအဝဲန့ၣ် ထံကီၢ်စဲဘူးအကျါန့ၣ် အဝဲအိၣ်ဝဲဒၣ်လၢမုၢ်ထီၣ်ကလံၤထံး အိၣ်ဝဲဒၣ်လၢပီၣ်လဲၣ် ကဆူကတ့ၢ်န့ၣ်မ့ၢ်နီၤ. ဒ်သိးအဝဲအိၣ်ဝဲဒၣ်လၢ ထံကီၢ်ခဲလၢာ်ခဲဆ့န့ၣ် အဝဲအိၣ်လၢအခိၣ်ထီၣ်ကတၢၢ်လၢအိၣ်ဘူးလၢပီၣ်လဲၣ်န့ၣ်နီၤ. ဒီး Greek အထံကီၢ်န့ၣ်နီၤ အကဲဝဲဒၣ်ကီၢ်သ့ၣ်တဖၣ်နီၤ, တဲဒၣ်ကီၢ်လၢအကထိသ့ၣ်တဖၣ်နီၤ. ဒီးအဝဲသ့ၣ်အပီၣ်လဲၣ်နံၤန့ၣ် အမံၤဒိၣ်မးနီၤ. ဘၣ်မနုၤဃိလဲၣ် အါတက့ၢ်ပှၤလၢအံၣ်စရ့လးသ့ၣ် ပှၤလၢအမဲရကၤသ့ၣ်ဒီး ပှၤလၢထံဂုၤကီၢ်ဂၤလၢထံဒိၣ်ကီၢ်လဲၢ်သ့ၣ် အါတက့ၢ်အဝဲသ့ၣ်လဲၤဟးလိာ်ကွဲဒၣ်ဖဲန့ၣ် တဲဒၣ်ပီၣ်လဲၣ်န့ၣ် အိၣ်ဝဲဒၣ်ဒီးအဝဲန့ၣ် မဲလၢအသူဒီးထံသ့ၣ်န့ၣ်နီၤ ကဆှဲကဆှီမးမ့ၢ်နီၤ. ဒီးအမံၤဒိၣ် ဒီးအဂၤဒ်တမံၤန့ၣ်နီၤ လၢမုၢ်မဆါတနံၤန့ၣ်နီၤ Greece န့ၣ် အဝဲအပှၤထံဖိကီၢ်ဖိနီၣ်ဂံၢ်န့ၣ် အိၣ်ဝဲဒၣ် ကကွဲၢ် 10 ဘျဲၣ်မ့ၢ်နီၤ, ကကွဲၢ် 10 ဘျဲၣ် ဒီးဟ့ၣ်ဝဲဒၣ်အဝဲန့ၣ်ဟီၣ်ခိၣ်ဂီၤတၢ်အိၣ်သးလၢအဝဲသ့ၣ်အထံကီၢ်န့ၣ်နီၤ မ့ၢ်ဝဲဒၣ်ကီၢ်လၢအကထိပာ်ဖှိၣ်ထီၣ်သးဒီးအိၣ်ဝဲဒၣ်လၢပီၣ်လဲၣ်အပူၤဒ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်လၢကီၢ်န့ၣ် မ့ၢ်ဝဲဒၣ်ခိသူခိၣ်လၢဘၣ်တၢ်ကဂီၤဃီလၢပီၣ်လဲၣ်ထံမ့ၢ်ဧါနီၤ. အဃိသတးန့ၣ် ပမ့ၢ်တဲလၢအိၣ်လၢပီၣ်လဲၣ်ပူၤန့ၣ် တကမၣ်ဘၣ်. အဃိသတးန့ၣ်နီၤ တုၤမ့ၢ်နအိၣ်လၢပီၣ်လဲၣ်ပူၤန့ၣ် ပီၣ်လဲၣ်န့ၣ်နီၤ ထံသ့ၣ်မူခိၣ်ကလံၤသီဂီၤသ့ၣ်န့ၣ် လီၤပျံၤဒိၣ်မးနီၤ, လီၤပီထီၣ် လီၤပီလီၤ လၢထီၣ်လၢလီၤသ့ၣ်မ့ၢ်နီၤ. ဘျီဒ်န့ၣ် သူၣ်လီၤလီဖျါကလံၤမုၢ်လီၤနီၤ တၢ်ဒုးန့ၣ် ကဲထီၣ်ဝဲဒၣ်ထီဘိမ့ၢ်နီၤ. အဃိသတးန့ၣ် တဲဝဲဒၣ်လၢပျၢၤန့ၣ်နီၤ ပှၤဟ့လ့ၣ်ဖိသ့ၣ်တဖၣ်န့ၣ်မ့ၢ်နီၤ လၢဖဲန့ၣ်အခါနီၤ လၢပျၢၤစံးတၢ်န့ၣ် တချုးဒံးလၢကစၢ်ခရံာ်ဟဲအိၣ်ဖျဲၣ်ထီၣ်ဒံးဘၣ်အနံၣ်လၢအကထိသ့ၣ်တဖၣ်မ့ၢ်နီၤ အဝဲသ့ၣ်တသ့ၣ်ညါဒၣ်ကစၢ်ယွၤဘၣ်, တသ့ၣ်ညါဒၣ်ကစၢ်ယွၤဘၣ်. ဘျီဒ်န့ၣ် ခီဖျိလၢအအိၣ်ဝဲဒၣ်လၢတၢ်လီၢ်တၢ်ကျဲလၢမူခိၣ်ကလံၤသီဂီၤလီၤပျံၤလီၤဖုးန့ၣ် အဝဲသ့ၣ်ပျံၤတၢ်ဖုးတၢ်မ့ၢ်နီၤ ဒ်သိးတၢ်ခံးတၢ်နၤ ဘၣ်မနုၤဃိလီဖျါတၢ်လဲၣ်, ဘၣ်မနုၤဃိကလံၤမုၢ်လီၤလဲၣ်, ဘၣ်မနုၤဃိပီၣ်လဲၣ်ထံန့ၣ်ဟူးဝးဆဲးဆိလဲၣ်နီၤ, ဘၣ်မနုၤဃိလၢဟီၣ်ခိၣ်ဟူးလဲၣ် တၢ်ဒုးန့ၣ် အဝဲသ့ၣ်တသ့ၣ်ညါဒၣ်တၢ်ဆၢဘၣ်မ့ၢ်နီၤ, ကဲထီၣ်သးလၢကျဲဒ်လဲၣ်န့ၣ် အဝဲသ့ၣ်တသ့ၣ်ညါဘၣ်. အဃိသတးန့ၣ်မ့ၢ်နီၤ အဝဲသ့ၣ်န့ၣ်တဲဒၣ် ဒ်အိၣ်ထီၣ်ဝဲဒၣ်ကစၢ်ယွၤနီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်အဝဲသ့ၣ်အ theology နီၤ အတၢ်ဆိကမိၣ်အကျိၤအကျဲန့ၣ်လီၤဆီနီၤ. ညီနုၢ်န့ၣ် ပဝဲန့ၣ်ပနာ်ဝဲဒၣ်လၢကစၢ်ယွၤန့ၣ် တ့လီၤမူခိၣ်ဟီၣ်ခိၣ် တ့လီၤတၢ်ခဲလၢာ်ဒီးတ့လီၤပှၤကညီမ့ၢ်ဧါနီၤ. မ့မ့ၢ်ဒၣ်လၢအဝဲန့ၣ် Greek အီၤဒ်န့ၣ်နီၤ အဝဲသ့ၣ်နာ်ဝဲဒၣ်လၢအဝဲသ့ၣ် ဒီးအဝဲသ့ၣ်ဃုထံၣ်န့ၢ်ဝဲဒၣ်ကစၢ်ယွၤ, အဝဲသ့ၣ်ဒုးအိၣ်ထီၣ်ဝဲဒၣ်ကစၢ်ယွၤနီၤ. အဝဲတၢ်န့ၣ်ခိၣ်ကျၢၢ်ကဲဝဲဒၣ်လၢပှၤဟီၣ်ခိၣ်ဖိဒုးအိၣ်ထီၣ်ကစၢ်ယွၤနီၤ. ဒ်လဲၣ်ဂ့ၤသ့ၣ်နီၤ, လၢ Greek အကစၢ်ယွၤအကျါန့ၣ်နီၤ, အိၣ်ဝဲဒၣ်အါမး ဒီးညီနုၢ်အဂၤတမံၤတၢ်လီၤဆီန့ၣ်နီၤ, လၢပဝဲသ့ၣ်ပတၢ်စူၢ်တၢ်နာ်န့ၣ် အါတက့ၢ်န့ၣ် ကစၢ်ယွၤန့ၣ် ပပာ်ဒ်သိးအမ့ၢ်ဝဲဒၣ်လၢပိာ်ခွါမ့ၢ်ဧါနီၤ. ဘၣ်မနုၤဃိလဲၣ် တဲဝဲဒၣ်လၢကစၢ်ယွၤတ့လီၤဝဲဒၣ်ပှၤဟီၣ်ခိၣ်ဖိဒ်အက့ၢ်အဂီၤအသိးဒီး အတ့လီၤဆိဝဲဒၣ်မတၤလဲၣ်, တ့လီၤပိာ်ခွါအဃိသတးန့ၣ် လၢပတၢ်နာ်ပူၤန့ၣ်နီၤ, ကစၢ်ယွၤန့ၣ် ပပာ်ဒ်အမ့ၢ်ဝဲဒၣ်ပိာ်ခွါမ့ၢ်နီၤ. ဘၣ်ဆၣ်ဒီးလၢမ့မ့ၢ်ဒၣ်လၢ Greek နီၤ, ကီၢ်ဟ့လ့ၣ်န့ၣ်နီၤ, အဝဲသ့ၣ်အကစၢ်ယွၤန့ၣ်နီၤ, အိၣ်ဝဲဒၣ်အမုၣ်ဒီးအခွါခံခါလၢာ်မ့ၢ်နီၤ. ဒီးအကစၢ်ယွၤန့ၣ် အိၣ်ဒီဒူၣ်ညါကလုာ်ကလုာ်, ဘၣ်ဆၣ်ဒီးခဲအံၤပကတဲဝဲဒၣ်အကစၢ်ယွၤအဂၤ 10 အဂ့ၢ်မ့ၢ်နီၤ, ပကတဲဆိအဂၤ 10 အဂ့ၢ် ဒီးပကစးထီၣ်ဝဲဒၣ်လၢနီၤ, ကစၢ်ယွၤလၢအမံၤဒိၣ်ကတၢၢ်တဂၤနီၤ, လၢအမံၤမ့ၢ်ဝဲဒၣ် Zeus နီၤ, အမံၤမ့ၢ်ဝဲဒၣ် Zeus, ဒီး Zeus န့ၣ်နီၤ အမ့ၢ်ဝဲဒၣ် မူခိၣ်ဒီးလီအကစၢ်ယွၤနီၤ, sky and lightning မ့ၢ်နီၤ, မူခိၣ်ဒီးလီအကစၢ်ယွၤနီၤ, ဒီးတဲဝဲဒၣ်အဝဲန့ၣ်မ့ၢ်ဝဲဒၣ် လၢပျၢၤနီၤ ကီၢ်ဟ့လ့ၣ်နီၤ, pantheon နီၤ, pantheon န့ၣ် အကဲဝဲဒၣ်တၢ်လီၢ်မ့ၢ်နီၤ, လၢအဝဲန့ၣ် ကီၢ်ဟ့လ့ၣ်ပူၤနီၤ, pantheon လၢအမ့ၢ်ဒၣ် Olympus, ကစၢၢ် Olympus အကစၢ်ယွၤဒီး တဲဝဲဒၣ်အဝဲန့ၣ် Zeus န့ၣ်မ့ၢ်နီၤ, အကဲဒၣ်ကစၢ်ယွၤတဂၤလၢအဝဲန့ၣ် အစိကမီၤဒိၣ်ကတၢၢ်လၢကစၢ်ယွၤခဲလၢာ်အကျါနီၤ, ဒီးလၢအဝဲအဒီပုၢ်ဝဲၢ်အကျါန့ၣ်နီၤ, အဝဲမ့ၢ်ဒၣ်ပှၤလၢအဆံးကတၢၢ်တဂၤမ့ၢ်နီၤ, ပှၤသဒါမ့ၢ်နီၤ, ဒီးအဝဲအပၢ်န့ၣ်မ့ၢ်ဝဲဒၣ် Titan Cronus နီၤ, အပၢ်အမံၤန့ၣ်မ့ၢ်ဝဲဒၣ် Titan Cronus လၢအမ့ၢ်ဝဲဒၣ်ယွၤစ့ၢ်ကီးလီၤ, အိၣ်ဒီးအစိကမီၤစ့ၢ်ကီးလီၤ, ဒီးအမါန့ၣ်မ့ၢ်ဝဲဒၣ်နီၤ Rhea, ဒီးတၢ်စံးဝဲဒၣ်နီၤ, Zeus အပၢ်န့ၣ်ယါနီၤ, Titan Cronus န့ၣ် အကဲဒၣ်ပှၤအီၣ်ဝဲဒၣ်အဖိ, အီၣ်က့ၤဝဲဒၣ်အဖိသ့ၣ်, ဘၣ်မနုၤဃိလဲၣ်နီၤ, တၢ်တဲဒၣ်လၢ အဝဲအဖိအိၣ်ဝဲဒၣ်ဒီဒူၣ်အနံၤန့ၣ် တဲဒၣ်လၢ အဝဲဘၣ်ယိၣ်ဝဲဒၣ်လၢမ့ၢ်နီၤ, အဖိသ့ၣ်တဖၣ်မ့ၢ်ဒိၣ်ထီၣ်န့ၣ်နီၤ, ကအိၣ်ဒီးအစိကမီၤမ့ၢ်ဧါနီၤ, ဒီးအဂံၢ်ဆူၣ်ဘါဆူၣ်ဒီး ကမၤနၢၤက့ၤအီၤ, ဒီးကဟံးန့ၢ်ဝဲဒၣ်အလီၢ်အလၤ ဒီးကကဲထီၣ်ယွၤလၢအလီၢ်ဒ်န့ၣ်မ့ၢ်နီၤ. အဝဲဘၣ်ယိၣ်ဝဲအဃိသတးန့ၣ်နီၤ, တဲဒၣ်အဖိမ့ၢ်အိၣ်ဖျဲၣ်လီၤတဂၤလၢ်လၢ်နီၤ, အမါမ့ၢ်အိၣ်ဖျဲၣ်လီၤအဖိတဂၤလၢ်လၢ်န့ၣ် အဝဲယူၢ်လီၤကွံာ်ဝဲနီၤ, ယူၢ်လီၤကွံာ်ဝဲဒီးအဝဲန့ၣ် ဘၣ်မနုၤဃိလၢအတမၤသံအဖိဘၣ်လဲၣ်, ဘၣ်မနုၤဃိအယူၢ်လီၤကွံာ်လဲၣ်နီၤ, တဲဒၣ်တၢ်လၢကစၢ်ယွၤန့ၣ်မ့ၢ် အသံအတသံဘၣ်မ့ၢ်နီၤ, ဒ်သိးအမၤသံဝဲတသ့ဘၣ်အဃိသတးန့ၣ် ယူၢ်လီၤကွံာ်ယဲနီၤ, ဒီးယူၢ်လီၤဝဲန့ၣ် တမ့ၢ်လၢအတၢ်သံဘၣ်, ကဲဒၣ်တၢ်အိၣ်လၢအဟၢဖၢပူၤဒ်န့ၣ်လီၤနီၤ. ဒီးတဲဒၣ်ဖဲလၢ Zeus အိၣ်ဖျဲၣ်ထီၣ်ခါန့ၣ် အမိၢ်လၢအမ့ၢ်ဒၣ် Rhea န့ၣ် အဝဲကူၣ်ထီၣ်ဖးလီၤတၢ်နီၤ, တအဲၣ်ဒိးဝဲဒၣ်လၢအဝၤယူၢ်လီၤကွံာ်ဝဲဒၣ်အဖိတဂၤအံၤဘၣ်အဃိသတးန့ၣ် အဝဲလဲၤပာ်ခူသူၣ်ဝဲအီၤလၢကီၢ်တဘ့ၣ်လၢအမ့ၢ်ဝဲဒၣ် Crete နီၤ, Crete လဲၤပာ်ခူသူၣ်ဝဲအီၤဒီးဖဲန့ၣ် လီၤဒ်တဲဝဲဒၣ် အဝဲဘိၣ်ဝဲဒၣ်လၢၢ်တဖျၢၣ်လၢတၢ်ကံးညာ်ဘျီဒီး ဟ့ၣ်လီၤဝဲဒၣ်အဝၤလၢကယူၢ်လီၤအဂီၢ်မ့ၢ်နီၤ. ဒီးအဝၤလၢအမ့ၢ်ဒၣ် Titan Cronus ဟီဒ်န့ၣ်နီၤ, အဝဲန့ၣ်ဒ်သိး တချုးအယူၢ်လီၤအဖိဘၣ်န့ၣ် တအဲၣ်ဒိးကွၢ်လီၤဝဲဘၣ်မ့ၢ်နီၤ. ဘၣ်မနုၤဃိလဲၣ် မ့ၢ်ကွၢ်ဘၣ်ဖုးန့ၣ် ကအဲၣ်ဘၣ်ဘၣ်ဖုး အကသးကညီၤဘၣ်ဖုးအမ့ၢ်ဧါနီၤ. အဃိသတးန့ၣ် အမါဟ့ၣ်လီၤဝဲဒၣ်အဝဲန့ၣ်လၢၢ်တဖျၢၣ်လၢအဘိၣ်ဃးလၢတၢ်ကံးညာ်န့ၣ် အဝဲယူၢ်လီၤဝဲနီၤ. အဝဲယူၢ်လီၤဒီးအဝဲတပာ်သးဘၣ်. ဒီးတဲဝဲဒၣ် Zeus န့ၣ်နီၤ အဝဲဒိၣ်ထီၣ်ဝဲဒၣ်လၢအဝဲန့ၣ်ကီၢ်လၢအမ့ၢ်ဒၣ် Crete ဖဲန့ၣ်နီၤ. ဒီးတုၤမ့ၢ်လၢအဒိၣ်ထီၣ်န့ၣ် တဲဝဲဒၣ်အဝဲအဒုၣ်ဂ့ၤဒ့ဂ့ၤမ့ၢ်နီၤ, ဒိၣ်တၢ်န့ၣ် အဝဲန့ၣ်အပလၢ်တီမ့ၢ်နီၤ, ဘၣ်ကဲဘၣ်စၢၤလီၤဒ်န့ၣ် တဲဝဲဒၣ်လၢအစိကမီၤအိၣ်ဒီးတကးဒံးဘၣ် အဝဲအတၢ်ကူၣ်သ့အိၣ် ဘၣ်မနုၤဃိလဲၣ် တဲဒၣ် အပၢ်လၢအမ့ၢ်ဒၣ် Titan Cronus န့ၣ်နီၤ, အဒုၣ်ဒါအိၣ်အါမး ဘၣ်မနုၤဃိလဲၣ်နီၤ, ပှၤလၢအကွၢ်ဝဲတန့ၢ်ဆၢန့ၣ်နီၤ အဝဲ ကွံာ်လီၤတဲာ်ဝဲလၢဟီၣ်ခိၣ်လိၤနီၤ. အဃိသတးန့ၣ် Zeus ဟီဒ်န့ၣ်နီၤ အဝဲအဲၣ်ဒိးက့ၤဒုးက့ၤဝဲဒၣ်အပၢ်လၢအမ့ၢ်ဒၣ်အၢသီတဂၤအံၤ အဃိသတးန့ၣ် အဝဲကရၢကရိထီၣ်ဝဲဒၣ်ကယဲၢ်ပှၤလၢ အပၢ်တၢၤလီၤကွံာ်သ့ၣ်တဖၣ်လၢဟီၣ်ခိၣ်လိၤနီၤ. ဒီးပှၤတဖၣ်န့ၣ် အသးဟ့ဝဲဒၣ် Titan Cronus ဘၣ်ဆၣ်ဒီးလဲၤဒုးအီၤတန့ၢ်ဘၣ်မ့ၢ်နီၤ. ဒီး Zeus န့ၣ်တဲဝဲဒၣ်အီၤမ့ၢ်နီၤ, ပကလဲၤဒုးသကိးမ့ၢ်နီၤ, ပဒုးမ့ၢ်နၢၤအီၤဒ်န့ၣ်နီၤ သုဝဲန့ၣ်က့ သုကန့ၢ်ဘၣ်က့ၤလီၤဆ့ၣ်နီၤ, သုကန့ၢ်ဘၣ်က့ၤတၢ်လၤကပီၤမ့ၢ်နီၤ. အဃိသတးန့ၣ် အဝဲကရၢကရိထီၣ်ဝဲဒၣ်အဝဲန့ၣ် ယွၤဖိယွၤဒ်န့ၣ်သ့ၣ်မ့ၢ်နီၤ, အဂၤဒီဒူၣ်သ့ၣ်ခိၣ်မုၣ်ဃါသ့ၣ်ဘျီဒ်န့ၣ် လဲၤဒုးဝဲဒၣ်နီၤ Titan Cronus လၢအမ့ၢ်ဝဲဒၣ်အပၢ်နီၤ. ဒီးတဲဝဲဒၣ်တၢ်ဒုးဝဲန့ၣ်နီၤ အမံၤမ့ၢ်ဒၣ် Titanomachy နီၤ. Titanomachy တၢ်ဒုးန့ၣ်နီၤ တဲဝဲဒၣ်လၢ တၢ်လၢပျၢၤအပူၤန့ၣ် မ့ၢ်ဒၣ်တၢ်ဒုးဖးဒိၣ်ကတၢၢ်လၢ အဝဲန့ၣ် ဟီၣ်ခိၣ်ချၢနီၤ, ဒီးပှၤအါဂၤနာ်ဝဲဒၣ်လၢနီၤ လၢတၢ်ဒုးဝဲအဃိန့ၣ်နီၤ ဟီၣ်ခိၣ်န့ၣ်နီၤ ဆံးဖးလိာ်သးနီၤ. ဘၣ်မနုၤဃိလဲၣ် ခဲအံၤန့ၣ် ကီၢ်မိၢ်ပှၢ်န့ၣ် အိၣ်ဝဲဒၣ်ပှဲၤဘ့ၣ်လဲၣ်, ကီၢ်မိၢ်ပှၢ်အိၣ်ဝဲဒၣ်ဃုဘ့ၣ်မ့ၢ်ဧါနီၤ. ဒီးလၢခီၣ်ထံးန့ၣ် တၢ်လၢကီၢ်မိၢ်ပှၢ်ဃုဘ့ၣ်န့ၣ် တၢ်နာ်ဝဲဒၣ်လၢအကဲဒၣ် pancreas အိၣ်ဝဲဒၣ်တပူၤဃီလီၤမ့ၢ်နီၤ. အဃိသတးန့ၣ် ပှၤနီၤနာ်ဝဲဒၣ်လၢနီၤ ခီဖျိလၢ Titanomachy တၢ်ဒုးဝဲအံၤန့ၣ်နီၤ Zeus န့ၣ်နီၤ အဝဲ ခးဝဲဒၣ်လီမ့ၢ်နီၤ, ခးဝဲဒၣ်လီ ဘၣ်မနုၤဃိလဲၣ် အဝဲကဲလီကစၢ်ယွၤနီၤ, ခးဝဲဒၣ်လီသ့ၣ်ဘျီဒ်န့ၣ်နီၤ, ဆဲးထူဝဲဒၣ်ခီၣ်သ့ၣ်ဒီး အဝဲန့ၣ်မၤဟူဝါပီၣ်လဲၣ်ထံသ့ၣ်အီၤဒ်န့ၣ်နီၤ, ကစၢၢ်မ့ၣ်အူပိၢ်ထီၣ်နီၤ, ကစၢၢ်မ့ၣ်အူပိၢ်ထီၣ်ဖးဒိၣ်ဘျီဒ်န့ၣ်နီၤ, တဲဒၣ်ကစၢၢ်မ့ၣ်အူပိၢ်ထီၣ်န့ၣ်နီၤ, အလီၤဘၣ်တုၤလၢကီၢ်အ့ရှၢ လၢကီၢ်အၤဖရံကၤသ့ၣ်မ့ၢ်နီၤ, ဒီးမ့ၢ်ဝဲဒၣ်တၢ်ဒုးဖးဒိၣ်ကတၢၢ်တဘျီလၢဟီၣ်ခိၣ်ချၢမ့ၢ်နီၤ, ဒီးတဲဝဲဒၣ်လၢအဒုးဝဲဒၣ်နီၤ, အဒုးနၢၤဝဲဒၣ်အပၢ်လၢအမ့ၢ်ဒၣ် Titus Cronus နီၤ, ဒီးအဝဲမၤပူၤဖျဲးထီၣ်က့ၤဝဲဒၣ်အဒီပုၢ်ဝဲၢ်ရှဲနီၤ, အဝဲၢ်ရှဲမ့ၢ်နီၤ, မ့ၢ်ဘၣ်တဲန့ၣ် အဝဲကဲပှၤသဒါယၤအဝဲၢ်ရှဲန့ၣ် ကိးဂၤဒဲး ထုးထီၣ်ကွံာ်ဂ့ၤအီၤလၢအပၢ်ဟၢဖၢပူၤမ့ၢ်နီၤ, ဘျီဒ်န့ၣ် အဝဲန့ၢ်ဘၣ်က့ၤဒၣ်တၢ်စိကမီၤမ့ၢ်နီၤ, ဒီးပၢဝဲဒၣ်အကစၢၢ်လၢအမံၤမ့ၢ်ဒၣ် Olympia နီၤ, ဒီးသုမ့ၢ်အိၣ်ဒီးတၢ်ခွဲးတၢ်ယာ်ဒီး သုမ့ၢ်လဲၤဟးဘၣ်လၢ Greece နီၤ, လၢကီၢ်ဟ့လ့ၣ်န့ၣ်နီၤ, ကစၢၢ် Olympia န့ၣ်အိၣ်နီၤ, အဝဲဒၣ်တဲဒၣ်ကစၢၢ်ဖျၢၣ်န့ၣ်နီၤ, စုၣ်စီၤထီဘိနီၤ, ဒ်သိးအဝဲန့ၣ် အလီၤဂာ်ဝဲဒၣ် ဒ်သိးလၢနအိၣ်လၢနကစၢ်ထံလီၢ်ကီၢ်ပူၤသ့ၣ်ဒိၣ်ဝးထီဒီးမူခိၣ်စူၤဒီးတၢ်စံၣ်ကၠီၤယါန့ၣ်နီၤ, ဒီးတၢ်ဘှ့ယုၢ်ကလးမ့ၢ်နီၤ, အဃိသတးန့ၣ် Olympia ကစၢၢ် အဝဲကဲထီၣ်ဝဲဒၣ် ကစၢၢ်ဝဲန့ၣ် ကစၢ်ယွၤမ့ၢ်နီၤ, ဒီးအဝဲကဲဒၣ်ယွၤလၢအစိကမီၤဒိၣ်ကတၢၢ်တဂၤလၢဖဲန့ၣ်အဆၢကတီၢ်, ဒီးတဲဒၣ်လၢကိးမုၢ်နံၤဒဲးန့ၣ်နီၤ, လၢ ပှၤဟ့လ့ၣ်ဖိလၢပျၢၤသ့ၣ်တဖၣ်န့ၣ်နီၤ, မၤဝဲဒၣ် Olympic တၢ်လိာ်ကွဲမ့ၢ်နီၤ, Olympic တၢ်လိာ်ကွဲန့ၣ် တုၤမုၢ်မဆါတနံၤန့ၣ် ပှၤမၤဝဲဒ်နီၤ, တနံၤညါအံၤန့ၣ် လီၤဘၣ်ဒၣ်လၢ Japan ဘၣ်ဆၣ်ဒီးပှၤပဲာ်ကွံာ်ခီဖျိလၢ coronavirus တၢ်ဆါလီၤမ့ၢ်နီၤ, အဃိသတးန့ၣ် အဝဲ ကိးနံၤဒဲးန့ၣ် ပှၤမၤဝဲဒၣ် Olympic တၢ်လိာ်ကွဲနီၤ, လၢအဝဲန့ၣ် တၢ်မၤလၤကပီၤဝဲဒၣ် Zeus အဂီၢ်နီၤ, ဒီးအဝဲန့ၣ်မ့ၢ်ဝဲဒၣ် Greek အဝဲန့ၣ်အကစၢ်ယွၤဆိကတၢၢ်တဂၤလၢအမံၤမ့ၢ်ဒၣ် Zeus နီၤ, ဒီးခံဂၤတဂၤန့ၣ်နီၤ, ပကတဲဘၣ်ဃးကစၢ်ယွၤခံဂၤတဂၤန့ၣ် အမံၤမ့ၢ်ဒၣ် Poseidon နီၤ, Poseidon န့ၣ်နီၤ, အဝဲမ့ၢ်စ့ၢ်ကီးဝဲဒၣ် Titan Cronus ဒီး Rhea အဖိခွါမ့ၢ်နီၤ, အဝဲဒီပုၢ်ဝဲၢ်ဒီး Zeus နီၤ, ဒီးတဲဝဲဒၣ်အဝဲန့ၣ် လၢ ပှၤဟ့လ့ၣ်ဖိအတၢ်စံၣ်စိၤပူၤနီၤ, အတၢ်စံၣ်ဃဲၤပူၤန့ၣ်နီၤ, Poseidon န့ၣ်မ့ၢ်ဝဲဒၣ်နီၤ, ပီၣ်လဲၣ်အကစၢ်ယွၤနီၤ, ပီၣ်လဲၣ်အကစၢ်ယွၤ, earthquake မ့ၢ်နီၤ, ဟီၣ်ခိၣ်ဟူမ့ၢ်နီၤ, ဟီၣ်ခိၣ်ဟူအကစၢ်ယွၤဒီးကသ့ၣ်အကစၢ်ယွၤမ့ၢ်နီၤ, ဒီးတဲဒၣ် Poseidon န့ၣ် အဝဲကၠီၣ်ဝဲဒၣ်အဝဲန့ၣ် တၢ်စုကဝဲၤလၢအမ့ၢ်ဝဲဒၣ် ဒ်သိးဘီဆဲးဘီလၢအခိၣ်ကနၣ်အိၣ်ဝဲဒၣ်သၢဘ့ၣ်မ့ၢ်နီၤ, အကၠီၣ်ဝဲဒၣ်တၢ်စုကဝဲၤတခါန့ၣ်, ဘျီဒ်န့ၣ်တဲဒၣ်အဝဲမ့ၢ်တီၢ်လီၤဝဲဒၣ်တၢ်စုကဝဲၤဝဲန့ၣ်နီၤ, န့ဆၢၣ်တၢ်တသၢတနါကဲထီၣ်မ့ၢ်နီၤ, ဒ်သိးဟီၣ်ခိၣ်ဟူကလံၤမုၢ်လီၤနီၤ, ဘျီန့ၣ်ကစၢၢ်မ့ၣ်အူသ့ၣ်ဟူဝါသ့ၣ်ဒ်န့ၣ်နီၤ, ဒီးလၢမုၢ်ကၢၢ်တချုးယစးထီၣ်တဲဘၣ်သုလၢယွၤတဖၣ်အံၤအဂ့ၢ်န့ၣ် ယတဲဘၣ်သုလၢလၢပျၢၤန့ၣ် ပှၤဟ့လ့ၣ်ဖိသ့ၣ်တဖၣ်န့ၣ်နီၤ, ဟီၣ်ခိၣ်ဟူသ့ၣ်ကစၢၢ်မ့ၣ်အူပိၢ်ဖးသ့ၣ်ကဲထီၣ်လၢကျဲဒ်လဲၣ် အဝဲသ့ၣ်တနၢ်ပၢၢ်ဘၣ်အဃိန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ယွၤမ့ၢ်နီၤ, အဃိသတးန့ၣ်လီၤဂာ်ဝဲဒၣ်လၢနီၤ ကစၢၢ်မ့ၣ်အူမ့ၢ်ပိၢ်ဖးထီၣ်မ့ၢ်ဂ့ၤနီၤ, ဟီၣ်ခိၣ်မ့ၢ်ဟူမ့ၢ်ဂ့ၤ ကလံၤမုၢ်မ့ၢ်လီၤမ့ၢ်ဂ့ၤ, ပှၤဟ့လ့ၣ်ဖိတဖၣ်ကတဲအီၤ အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤ Poseidon အဝဲန့ၣ်တီၢ်လီၤဝဲဒၣ် အဝဲန့ၣ်အဘီမ့ၢ်နီၤ, အဝဲယဆိကမိၣ်မ့ၢ်နီၤ အဝဲသ့ၣ်နာ်ဝဲဒၣ်ဒ်န့ၣ်မ့ၢ်နီၤ, ဒီး လၢကီၢ်ဟ့လ့ၣ်နီၤ Greek သ့ၣ်တဖၣ်န့ၣ် အဝဲ အလံာ်နံၣ်လံာ်လါန့ၣ် လါအိၣ်ဝဲဒၣ်တဘ့ၣ်လၢလါ November ဒီး December အဘၢၣ်စၢၤန့ၣ် အမံၤမ့ၢ်ဝဲဒၣ် Poseidon နီၤ, လါတဘ့ၣ်န့ၣ် အမံၤမ့ၢ်ဒၣ် Poseidon ဒီးလါတဘ့ၣ်န့ၣ် အကဲဝဲဒၣ် တၢ်မၤလၤကပီၤဝဲဒၣ် ပီၣ်လဲၣ် ဟီၣ်ခိၣ်ဟူဒီးကသ့ၣ်တဖၣ်အကစၢ်ယွၤလၢအမ့ၢ်ဒၣ် Poseidon နီၤ, ဒီးတဲဒၣ်လၢလါဘ့ၣ်ဝဲန့ၣ်နီၤ ပှၤဟ့လ့ၣ်ဖိလၢပျၢၤသ့ၣ်တဖၣ်န့ၣ် အဝဲသ့ၣ်မၤမူမၤပှဲၤလၢ တၢ်မၤလၤကပီၤဝဲဒၣ်နီၤ Poseidon အဂီၢ်နီၤ, အဝဲန့ၣ်မ့ၢ်ဒၣ် Greek အကစၢ်ယွၤခံဂၤတဂၤမ့ၢ်နီၤ, ဒီးပကတဲဘၣ်ဃးဒၣ် Greek အကစၢ်ယွၤသၢဂၤတဂၤနီၤ, Greek အကစၢ်ယွၤသၢဂၤတဂၤန့ၣ်မ့ၢ်ဒၣ် Hades နီၤ, Hades န့ၣ်နီၤ တဲဝဲဒၣ်လၢ Greek နီၤ အဝဲန့ၣ်အတၢ်စံၣ်ဃဲၤပူၤန့ၣ် အဝဲမ့ၢ်ဒၣ်ပျုၤကီၢ်အကစၢ်မ့ၢ်နီၤ, underworld နီၤ, အကဲဒၣ်ပျုၤကီၢ်ကစၢ်ဘၣ်န့ၣ် အပၢဝဲဒၣ်နီၤ, အပၢဝဲဒၣ် တၢ်ခံးတၢ်နၤ အပၢဝဲဒၣ် တၢ်ဝံတၢ်ကလၤ အပၢဝဲဒၣ် တၢ်လီၢ်လၢပှၤမ့ၢ်သံပှၤက့ၤတုၤလီၤ ပၢဝဲဒၣ်ပျုၤကီၢ်မ့ၢ်နီၤ, မ့ၢ်ဘၣ်တဲန့ၣ် Hades န့ၣ် အပၢဝဲဒၣ်ပျုၤကီၢ်နီၤ, ဘျီဒ်န့ၣ် အတဲဝဲဒၣ်လၢ အဝဲ မ့ၢ်စ့ၢ်ကီးဝဲဒၣ်နီၤ Zeus ဒီး Poseidon အဝဲၢ်ခွါမ့ၢ်နီၤ, အဒီပုၢ်ဝဲၢ်နီၤ, ဒီးအဒီပုၢ်ဝဲၢ်ဒီး ကစၢ်ယွၤလၢအမံၤမ့ၢ်ဒၣ် Zeus ဒီးကစၢ်ယွၤလၢအမံၤမ့ၢ်ဒၣ် Poseidon, ဒီးတဲဝဲဒၣ် Hades န့ၣ်မ့ၢ်နီၤ အဝဲလီၤပျံၤဒိၣ်မးနီၤ, ထဲလီၤလၢပှၤမ့ၢ်နၢ်ဟူအမံၤလီၤန့ၣ်နီၤ ပှၤပျံၤတၢ် ဒ်သိးပှၤဟ့လ့ၣ်ဖိလၢပျၢၤသ့ၣ်တဖၣ်န့ၣ် ကိးထီၣ်ဝဲအမံၤတဘူၣ်ဘၣ်မ့ၢ်နီၤ, ကဲဒၣ်ပျုၤကီၢ်အကစၢ်မ့ၢ်နီၤ, ကိးဝဲအမံၤတဘူၣ်ဘၣ်, ဒီးတဲဒၣ် ပှၤဟ့လ့ၣ်ဖိလၢပျၢၤသ့ၣ်တဖၣ်န့ၣ် အဝဲမ့ၢ်ဃ့ဘါထုကဖၣ်ဝဲဒၣ်လၢ Hades နီၤ, ပျုၤကီၢ်အကစၢ်ယွၤအအိၣ်န့ၣ် အဝဲသ့ၣ်ဒဲလီၤဝဲဒၣ်ဟီၣ်ခိၣ်နီၤ, အဝဲဆိလီၢ်ခိၣ်ဒီးဒဲလီၤဝဲဒၣ်ဟီၣ်ခိၣ် ဘၣ်မနုၤဃိလဲၣ်နီၤ, အဝဲသ့ၣ်နာ်ဝဲဒၣ်လၢနီၤ ကစၢ်ယွၤ Hades လၢအမ့ၢ်ဒၣ်ပျုၤကီၢ်ကစၢ်ဝဲန့ၣ် အိၣ်ဝဲဒၣ်လၢဟီၣ်ခိၣ်လာ်လၢ လရာ်ပူၤ ကနၣ်ရၣ်ကစၢ်မ့ၢ်နီၤ, အဝဲသ့ၣ်ဒဲလီၤဝဲဒၣ်ဒ်သိးကစၢ်ယွၤကနၢ်ဟူဝဲဒၣ်အဂီၢ်နီၤ. ဒီးတဲဒၣ်ညီနုၢ်န့ၣ်မ့ၢ်နီၤ, တၢ်မၤဝဲဒၣ်တၢ်လုၢ်ထီၣ်ပာ်ထီၣ်လၢအဝဲအဂီၢ်နီၤ, လုၢ်ထီၣ်ပာ်ထီၣ်ဝဲဒၣ်နီၤ သိလၢအသူသ့ၣ် ဆၣ်ဖိကီၢ်ဖိလၢအသူသ့ၣ်တဖၣ်နီၤ, လၢတၢ်ကမၤလၤကပီၤအဂီၢ်မ့ၢ်နီၤ. ဒီးတဲဝဲဒၣ်အနံၣ် 100 တဘျီန့ၣ်မ့ၢ်နီၤ, အနံၣ် 100 တဘျီန့ၣ်နီၤ, ပှၤဟ့လ့ၣ်ဖိသ့ၣ်တဖၣ်နီၤ, Greek သ့ၣ်တဖၣ်န့ၣ် မၤဝဲဒၣ်တၢ်လုၢ်ထီၣ်ပာ်ထီၣ်လၢ ပျုၤကီၢ်ကစၢ်ယွၤလၢအမ့ၢ်ဒၣ် Hades အဂီၢ်နီၤ. မ့ၢ်မုၢ်မဆါတနံၤဝဲအံၤ အမၤဒံးအတမၤဒံးအဒ်န့ၣ် တသ့ၣ်ညါဘၣ်မ့ၢ်နီၤ, ဘၣ်လဲၤဃုသ့ၣ်ညါလၢအကီၢ်ဟ့လ့ၣ်. Okay, အဝဲန့ၣ်မ့ၢ်ဝဲဒၣ်ကစၢ်ယွၤသၢဂၤဒီး ခဲအံၤပကတဲဘၣ်ဃးဝဲဒၣ် Greek အကစၢ်ယွၤလွံၢ်ဂၤတဂၤနီၤ. လွံၢ်ဂၤတဂၤန့ၣ် အမံၤမ့ၢ်ဒၣ် Hera နီၤ. Hera န့ၣ် အမ့ၢ်ဝဲဒၣ်ကစၢ်ယွၤမုၣ်နီၤ, အမုၣ်နီၤ. ဒီးလၢ Greek အတၢ်စံၣ်ဃဲၤပူၤန့ၣ်နီၤ, Hera န့ၣ်နီၤ မ့ၢ်ဝဲဒၣ် Zeus အဒီပုၢ်ဝဲၢ်မုၣ်နီၤ. မ့ၢ်ဘၣ်တဲန့ၣ်ကဲဒၣ်အနီၢ်မုၣ်, ဘၣ်မနုၤဃိလဲၣ် Zeus န့ၣ် အကဲဝဲဒၣ် ပှၤသဒါမ့ၢ်ဧါနီၤ. အဃိသတးန့ၣ် Hera န့ၣ်ကဲဒၣ် Zeus အနီၢ်မုၣ် ဒီးတဲဒၣ်အဝဲအကံၢ်ဂ့ၤဝီၤဂ့ၤမး, ဒီးတကးဒံးဘၣ်နီၤ အကဲဝဲဒၣ်အနီၢ်မုၣ်တကးဒံးဘၣ် အကဲစ့ၢ်ကီးဝဲဒၣ် Zeus အမါနီၤ. ဒီးလၢပျၢၤန့ၣ်မ့ၢ်နီၤ, လၢပျၢၤန့ၣ် တဲဒၣ်ကစၢ်ယွၤသ့ၣ်တဖၣ်န့ၣ်နီၤ အကဟံးလိာ်က့ၤသးဒီပုၢ်ဝဲၢ်သ့ၣ်န့ၣ် အကဟံးလိာ်က့ၤသးဘၣ်မနုၤဃိလဲၣ်နီၤ, အဝဲ ပှၤပိာ်မုၣ်တအါဘၣ်, ဘၣ်မနုၤဃိလဲၣ် ပှၤပိာ်မုၣ်လၢဟီၣ်ခိၣ်ဖိဒုးအိၣ်လီၤ နာ်က့လၢကစၢ်ယွၤအကျါ ဒ်သိးတၢ်စိကမီၤအကျါန့ၣ် ပိာ်မုၣ်တအါဘၣ်အဃိန့ၣ် အဝဲသ့ၣ်ဘၣ်ဟံးလိာ်က့ၤသးကဒဲကဒဲဒ်န့ၣ်မ့ၢ်နီၤ. ဒီးအဝဲန့ၣ် Hera န့ၣ်မ့ၢ်စ့ၢ်ကီးဝဲဒၣ် Titan Cronus ဒီး Rhea အဖိမုၣ်နီၤ. ဒီးအဝဲမ့ၢ်ဝဲဒၣ်ကစၢ်ယွၤလၢတၢ်ဆီဟံၣ်ဆီဃီ ဒီးတၢ်ဒီသဒၢဒၣ် ပိာ်မုၣ်တဖၣ်အဂီၢ်နီၤ. ဒီးတဲဒၣ်အဝဲန့ၣ် ကစၢ်ယွၤမုၣ် Hera န့ၣ်မ့ၢ်နီၤ, လၢအဝဲန့ၣ်ပှၤတ့ဝဲဒၣ်အဂီၢ်န့ၣ် အဝဲအတၢ်ပနီၣ်န့ၣ်နီၤ စိာ်ဃာ်ဝဲဒၣ် နီၣ်ထိၣ်နီၤ, နီၣ်ထိၣ်လၢအမ့ၢ်ဒၣ်တၢ်ပၢတၢ် ပှၤပၢတၢ်တၢ်ပနီၣ်, ဒီးဒ်န့ၣ်အသိးစိာ်ဃာ်ဝဲဒၣ်တလဲသးနီၤ, တလဲသး pomegranate မ့ၢ်နီၤ, pomegranate န့ၣ် တဲဝဲဒၣ်အတၢ်ပနီၣ်မ့ၢ်ဝဲဒၣ် fertility မ့ၢ်နီၤ, တၢ်ချံဂ့ၤသးဂ့ၤနီၤ. အဲၣ်ဒိးစံးတၢ်န့ၣ် ဒ်သိးပှၤအိၣ်ဃူအိၣ်သးဒီးအဖိဂ့ၤဒ်ဂ့ၤဒ်န့ၣ်တဖၣ်အဂီၢ်မ့ၢ်နီၤ. ဒီးတဲဒၣ်ကစၢ်ယွၤမုၣ် Hera န့ၣ်မ့ၢ် မ့ၢ်ပှၤတဂၤလၢအသးက့ၣ်ဒိၣ်မးတဂၤနီၤ, အဝဲအသးက့ၣ်ဝဲဒၣ်နီၤ အဝၤနီၤ လၢအမ့ၢ်ဒၣ် Zeus နီၤ. Zeus န့ၣ် ကဲဝဲဒၣ်အဝဲအဒ့ခွါက့ၤ ဒီးမ့ၢ်ဝဲဒၣ်အဝၤက့ၤနီၤ. ဒီးဘၣ်မနုၤဃိအဝဲအသးက့ၣ်ဝဲလဲၣ်နီၤ, တၢ်စံးဝဲဒၣ်တၢ်လၢ Zeus န့ၣ်မ့ၢ်နီၤ အဝဲအစိကမီၤဒိၣ်မးဘၣ်ဆၣ်ဒီးအတၢ်ဂံၢ်စၢ်အိၣ်တမံၤနီၤ, တဲဒၣ်အဝဲမ့ၢ်ထံၣ်ဒၣ်ကယၢပှၤပိာ်မုၣ်န့ၣ်မ့ၢ်နီၤ မ့ၢ်တမံဃုာ်ဝဲန့ၣ် တအိၣ်တသ့ဘၣ်နီၤ. တဲဒၣ်အမံဃုာ်လၢယွၤမုၣ်တကးဒံးဘၣ် သုးခိၣ်မုၣ်ဃၢ်မုၣ်တကးဒံး အဟဲလီၤလၢဟီၣ်ခိၣ်ချၢန့ၣ် အထံၣ်ဝဲဒၣ်ဒ်သိးပှၤပိာ်မုၣ်ဒိၣ်တၢ်ဂ့ၤသ့ၣ်လဲၤမံဃုာ်ဝဲဒီး အဝဲလိၣ်ထီၣ်အသးအကလုာ်ကလုာ်ဒ်သိး ပှၤမါသ့ၣ် ပှၤဖိမုၣ်သ့ၣ်နီၤ, အဝဲကလဲၤမံဃုာ်ကန့ၢ်အဂီၢ် လိၣ်ထီၣ်အသးလၢထိၣ် လိၣ်ထီၣ်အသးလၢမတၤဒုမတၤဒု အလဲၤနုာ်လၢပှၤဟံၣ်ပူၤနီၤ. အဃိသတးန့ၣ်နီၤ ပာ်ဖျါထီၣ်ဝဲဒၣ် Zeus န့ၣ်မ့ၢ်နီၤ အတၢ်ဂံၢ်စၢ်ဘါစၢ်အိၣ်နီၤ, လၢအဝဲတပၤန့ၣ် အမ့ၢ်ပှၤတဂၤလၢအဝဲန့ၣ်အမၤတၢ်လၢ ပတဲတၢ်လၢအအၢဒံးတဖၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ နီၢ်ပၤမုၣ် Hera နီၢ်ပၤမုၣ်လၢ ကစၢ်ယွၤမုၣ် Hera န့ၣ်မ့ၢ်နီၤ အဝဲ jealous အဝဲသးဟ့ဝဲဒၣ်သပှၢ်လီၤမ့ၢ်နီၤ. ဒီးအဝဲကူၣ်မၤသံဝဲဒၣ် Zeus မ့ၢ်နီၤ, ကူၣ်မၤသံဝဲဒၣ် Zeus ဘျီဒ်န့ၣ်နီၤ လၢ Hera အဝဲန့ၣ်အဂီၢ်န့ၣ်မ့ၢ်နီၤ လၢကီၢ်ဟ့လ့ၣ်နီၤ Greek ထံကီၢ် ထံလီၢ်ကီၢ်ပူၤဝ့ၢ်တဘျုးဖျၢၣ်န့ၣ် အဝဲသ့ၣ်မၤဝဲဒၣ် မူးပှဲၤဧိၤလၢအဝဲန့ၣ် ကစၢ်ယွၤမုၣ်တဂၤအံၤအဂီၢ်နီၤ. လၢအကျါမူးပှဲၤဧိၤလၢ အမံၤဒိၣ်လၢအမ့ၢ်ဒၣ် Herania နီၤ, Herania န့ၣ် ပှၤမၤဝဲဒၣ်လၢကစၢ်ယွၤမုၣ်တဂၤအံၤအဂီၢ်, ဒီးတဲဒၣ်ပှၤမၤဝဲဒၣ်လၢဝ့ၢ်လၢအမ့ၢ်ဒၣ် Argos, Samos ဒီး Olympia သ့ၣ်တဖၣ်နီၤ. အဝဲန့ၣ်မ့ၢ်ဝဲဒၣ် Greek အကစၢ်ယွၤမုၣ်လွံၢ်ဂၤတဂၤအဂ့ၢ်. ခဲဒီးပကလဲၤဝဲဒၣ်ဆူညါတဂၤနီၤ. ဆူညါတဂၤန့ၣ် နီၣ်ဂံၢ်ယဲၢ်နီၤ. နီၣ်ဂံၢ်ယဲၢ်န့ၣ်နီၤ ကစၢ်ယွၤမုၣ်တဂၤန့ၣ် အမံၤမ့ၢ်ဒၣ် Demeter နီၤ. Demeter န့ၣ် မ့ၢ်ဝဲဒၣ်ကစၢ်ယွၤမုၣ်တဂၤဒီး တဲဒၣ် Demeter န့ၣ် မ့ၢ်ဝဲဒၣ် လၢယွၤခဲလၢာ်အကျါန့ၣ် မ့ၢ်ယွၤလၢအသးပှၢ်ကတၢၢ်, တမ့ၢ်လၢအသးနံၣ်ပှၢ်ဘၣ်. အဲၣ်ဒိးစံးတၢ်န့ၣ် ပှၤဘါထီၣ်အီၤလၢပျၢၤလၢကစၢၢ်လံၤလံၤနီၤ. တချုးဒံးလၢ Olympia ကစၢ်ယွၤသ့ၣ်တဖၣ်အိၣ်ထီၣ်ဒံးဘၣ်န့ၣ်နီၤ ပှၤဘါထီၣ်အီၤဒီး တဲဒၣ်ကစၢ်ယွၤမုၣ်တဂၤန့ၣ်နီၤ မ့ၢ်ဒၣ်ကစၢ်ယွၤမုၣ်လၢ vegetation နီၤ တၢ်ဒိးတၢ်လၣ်သ့ၣ် ဒီး agriculture တၢ်သူၣ်တၢ်ဖျးအဂီၢ်နီၤ. အဃိသတးန့ၣ် နကွၢ်ဒၣ် Greek သ့ၣ်န့ၣ် အဝဲဒုးအိၣ်ထီၣ်ဒၣ်ကစၢ်ယွၤလၢတၢ်တခါတခါတခါအဂီၢ်မ့ၢ်နီၤ. ဒီးတဲဝဲဒၣ်ကစၢ်ယွၤမုၢ်တဂၤန့ၣ်နီၤ, ညီနုၢ်န့ၣ် အဝဲကွၢ်ထွဲဝဲဒၣ်နီၤ ဘုစူၣ်သ့ၣ်နီၤ, ဘုဧိၤဟုဧိၤသ့ၣ်, ဒီးပှၤသူၣ်အီၣ်ဖျးအီၣ်တၢ်နီၤ, ပှၤမၤအီၣ်ဝဲသ့ၣ်တဖၣ်နီၤ. ဒီး Demeter န့ၣ် အဝဲအိၣ်ဒီးအဖိမုၣ်တဂၤလၢအမံၤမ့ၢ်ဒၣ် Persephone နီၤ, အဖိမုၣ်အမံၤမ့ၢ်ဒၣ် Persephone, ဒီးတဲဒၣ်ပှၤဒီဖိမိၢ်ခံဂၤအံၤန့ၣ်နီၤ, မ့ၢ်ဝဲဒၣ်ပှၤအရ့ဒိၣ်ဝဲဒၣ်လၢ Greek သ့ၣ်တဖၣ်နီၤ တၢ်ဖံးအီၣ်မၤအီၣ်တၢ်လုၢ်အီၣ်သးသမူအဂီၢ် လီၤဆီဒၣ်တၢ်လၢတၢ်သူၣ်အီၣ်ဖျးအီၣ်တပၤနီၤ. ဒီးလၢတၢ်စံၣ်စိၤတဲစိၤပူၤန့ၣ် တုၤလၢမုၢ်မဆါတနံၤ ပှၤမၤဝဲဒၣ်တၢ်ဃဲၤပူတခါလၢအမံၤမ့ၢ်ဝဲဒၣ် Eleusinian Mysteria နီၤ. Eleusinian Mysteria တၢ်ဂဲၤဒိတခါအံၤန့ၣ်နီၤ ပှၤပျဲဒၣ်ပူဘၣ်ဃးဝဲဒၣ်လၢနီၤ ကစၢ်ယွၤမုၣ် Demeter ဒီးအဖိမုၣ် Persephone အဂီၢ်နီၤ. ဘၣ်ဆၣ်ဒီးနီၤ တၢ်တဲဝဲဒၣ်လၢအဝဲန့ၣ် တဲဝဲဒၣ် ကစၢ်ယွၤမုၣ် Demeter န့ၣ်မ့ၢ်နီၤ တနံၤန့ၣ် တၢ်ကဲထီၣ်သးလၢတၢ်စံၣ်ဃဲၤပူၤန့ၣ်ယါနီၤ ပျုၤကီၢ်အကစၢ်ယွၤလၢအမ့ၢ်ဒၣ် Hades နီၤ အဝဲန့ၣ်ဖီၣ်ဝဲဒၣ်အဖိမုၣ်နီၤ ဖီၣ်ဝဲဒၣ်အဖိမုၣ် Persephone ဖဲန့ၣ်န့ၣ်နီၤ အဝဲတထံၣ်လၢၤအဖိမုၣ်ဘၣ် ပျုၤကီၢ်အကစၢ်က့ၤစံၣ်ကၠီၤဝဲဒၣ်အဖိမုၣ်လၢပျုၤကီၢ်မ့ၢ်နီၤ. အဃိသတးန့ၣ် တဲဒၣ်အဝဲကူထီၣ်ဝဲဒၣ်တၢ်ကူတၢ်ကၤသူဘျီဒ်န့ၣ်နီၤ အဝဲလဲၤဝဲဒၣ်လၢပျုၤကီၢ်ဒီးဟးဃုက့ၤဝဲဒၣ်အဖိမုၣ်မ့ၢ်နီၤ. ဒီးတဲဒၣ်လၢအဝဲဟးထီၣ်ဝဲဒၣ်လၢကစၢၢ် Olympia တၢ်လီၢ်ဖဲန့ၣ်န့ၣ်နီၤ တၢ်မုၢ်တၢ်ဘိသ့ၣ်မတၤသ့ၣ်န့ၣ် သံဃုာ်ဒီးအီၤမ့ၢ်နီၤ. တၢ်မုၢ်တၢ်ဘိတဂ့ၤလၢၤဘၣ်နီၤ ပှၤသူၣ်ဘုသူၣ်ဃုသ့ၣ်မ့ၢ်နီၤ ပှၤမၤအီၣ်ဝဲသ့ၣ်တဂ့ၤလၢၤဒ်သိးလၢညါဘၣ်နီၤ. ဒီးတဲဝဲဒၣ်အဝဲဟးဃုဝဲဒၣ်အဖိမုၣ်မ့ၢ်နီၤ ဘၣ်မနုၤဃိလဲၣ် အဝဲန့ၣ်အသးဘၣ်ဒိဝဲဒၣ်မ့ၢ်နီၤ. ဒီးတုၤလၢအဝဲန့ၣ် အဝဲမၤန့ၢ်က့ၤဝဲဒၣ်အဖိမုၣ်နီၤ ပျုၤကီၢ်စီၤပၤဟဲ စီၤပၤပျုၤကီၢ်အကစၢ်ယွၤ ဟဲဟ့ၣ်လီၤက့ၤဝဲဒၣ်အဝဲအဖိမုၣ် Persephone န့ၣ်နီၤ တဲဝဲဒၣ်တၢ်မုၢ်တၢ်ဘိသ့ၣ်သံၣ်ဧိၤဖီဧိၤသ့ၣ်န့ၣ်နီၤ ဘိၣ်ထီၣ်ဖီထီၣ်ဒီးအဝဲန့ၣ် ဒိၣ်ထီၣ်ထီထီၣ်ကဒီးက့ၤအသီတဘျီနီၤ. တဲဒၣ်ကိးနံၤဒဲးန့ၣ်မ့ၢ်နီၤ ကိးနံၤဒဲးန့ၣ်နီၤ လၢ ပှၤဟ့လ့ၣ်တဖၣ်နီၤ လၢပျၢၤပှၤဟ့လ့ၣ်တဖၣ်န့ၣ်နီၤ အဝဲသ့ၣ်မၤဝဲဒၣ်မူပှဲၤဂိၢ်နီၤ ဒီးပျဲဝဲဒၣ်တၢ်ဂဲၤဒိလၢတၢ်မၤလၤကပီၤဝဲဒၣ်နီၤ ကစၢ်ယွၤ Demeter ဒီးအဖိမုၣ် Persephone နီၤ. အဝဲအံၤန့ၣ်မ့ၢ်ဝဲဒၣ် Greek အကစၢ်ယွၤမုၣ်ယဲၢ်ဂၤတဂၤအဂ့ၢ်နီၤ. ဒီးပကတဲဒၣ် Greek ကစၢ်ယွၤမုၣ်ဃုဂၤတဂၤအဂ့ၢ်နီၤ. Greek ကစၢ်ယွၤမုၣ်ဃုဂၤတဂၤန့ၣ် အမံၤမ့ၢ်ဝဲဒၣ် Hestia နီၤ, Hestia နီၤ. ဒီးတဲဝဲဒၣ်လၢပှၤဟ့လ့ၣ်ဖိသ့ၣ်တဖၣ်အတၢ်စံၣ်ဃဲၤအပူၤန့ၣ်နီၤ Hestia န့ၣ်မ့ၢ်ဝဲဒၣ်နီၤ ကစၢ်ယွၤမုၣ်လၢဟံၣ်ဖိဃီဖိနီၤ, ဟံၣ်ဒီးအဝဲန့ၣ်တၢ်အိၣ်ဆူၣ်အိၣ်ချ့အဂီၢ်နီၤ, ဒီးအဝဲန့ၣ်တၢ်ကဟၢအဂီၢ်မ့ၢ်နီၤ, ဒ်သိးပှၤဒီဒူၣ် ပှၤဒူၣ်ပှၤထၢအဂီၢ်မ့ၢ်နီၤ, ဟံၣ်ဒူၣ်ဃီထၢအဂီၢ်နီၤ. ဒီးတဲဝဲဒၣ်လၢအဝဲမ့ၢ်ဝဲဒၣ်မ့ၣ်အူလၢ်လၢအမၤကလၢာ်ဝဲဒၣ်ဟံၣ်ဒူၣ်ဃီထၢနီၤ. ဒီးလၢပျၢၤနီၤ ပှၤဟ့လ့ၣ်ဖိနီၤ သ့ၣ်တဖၣ်န့ၣ်နီၤ လၢအဝဲသ့ၣ်အဟံၣ်နီၤ အအိၣ်တၢ်ဆိးတၢ်လီၤဟံၣ်လီၢ်အခၢၣ်သးန့ၣ် အိၣ်ဝဲဒၣ်ဒီးမ့ၣ်အူလီၢ်လၢအမၤကပျီၢ်ထွဲဒၣ်မ့ၣ်အူ ဒီးတဲဒၣ်ပိာ်မုၣ်သ့ၣ်တဖၣ်န့ၣ်နီၤ အမူဒါအိၣ်ဝဲဒၣ်လၢနီၤ ထီဘိန့ၣ် ဘၣ်မၤဝဲဒၣ် ဘၣ်မၤကဲၤထီၣ်ဝဲဒၣ်မ့ၣ်အူတခါအံၤန့ၣ် ဘၣ်ကပီၤဝဲဒၣ်ထီဘိတပယူာ်ဃီနီၤ. ဘၣ်မနုၤဃိလဲၣ် မ့ၢ်ဝဲဒၣ်တၢ်ပနီၣ်လၢ ကစၢ်ယွၤမုၣ် Hestia မၤကလၢာ်ဝဲဒၣ်ဟံၣ်ဃီမ့ၢ်နီၤ. ဒီး Hestia န့ၣ် အဝဲမ့ၢ်စ့ၢ်ကီးဝဲဒၣ် Titan Cronus ဒီး Rhea အဖိမုၣ်အဒိၣ်ကတၢၢ်နီၤ, အဒီပုၢ်ဝဲၢ်ဒီးအဝဲန့ၣ် ကစၢ်ယွၤလၢအပူၤကွံာ်လၢအမ့ၢ်ဒၣ် Zeus နီၤ, ဒီးအဝဲန့ၣ် မ့ၢ်ဒ်မုၢ်ကလဲၣ် ပီၣ်လဲၣ် အကစၢ်ယွၤ Poseidon နီၤ, ဒီးပျုၤကီၢ်အကစၢ်ယွၤ Hades နီၤ, Hera လၢအမ့ၢ်စ့ၢ်ကီးဝဲဒၣ် တၢ်စီဟံၣ်စီဃီအကစၢ်ယွၤမ့ၢ်နီၤ. အဃိသတးန့ၣ် Hestia န့ၣ် အဝဲဒီပုၢ်ဝဲၢ်ဒီးပှၤတဒူၣ်န့ၣ်စ့ၢ်ကီး ကစၢ်ယွၤတဒူၣ်န့ၣ်စ့ၢ်ကီးလီၤနီၤ. ဒီးတၢ်စံးဝဲဒၣ်မ့ၢ်နီၤ တၢ်နာ်ဝဲဒၣ်လၢ Hestia န့ၣ်မ့ၢ်နီၤ အဝဲအိၣ်ဝဲဒၣ်လၢကစၢၢ် Olympia အလိၤနီၤ ထီဘိဒ်သိးကမၤကလၢာ်ဝဲဒၣ်နီၤ အဝဲန့ၣ် ဟံၣ်ဖိဃီဖိတဖၣ်အဂီၢ်, ဒီးဒ်သိးအဝဲန့ၣ်အမ့ၣ်အူလၢ်သုတလီၤပံာ်အဂီၢ်နီၤ အဝဲန့ၣ်မ့ၢ်ဝဲဒၣ် Greek အကစၢ်ယွၤမုၣ်နီၤ နီၣ်ဂံၢ်ဃုလၢအမံၤမ့ၢ်ဝဲဒၣ် Hestia နီၤ. ဒီးအဝဲန့ၣ်နွံဂၤတဂၤနီၤ နွံဂၤတဂၤန့ၣ်နီၤ ကစၢ်ယွၤနီၤ အကဲဒၣ်ပိာ်ခွါမံၤမ့ၢ်ဝဲဒၣ် Hephaestus နီၤ. Hephaestus န့ၣ်နီၤ အမ့ၢ်ဝဲဒၣ်နီၤ တဲဝဲဒၣ်ကစၢ်ယွၤလၢအဝဲန့ၣ်အဖျဲးဒိၣ်မးနီၤ အဖျဲးဒိၣ်မး ဒီးတဲဝဲဒၣ်အဝဲန့ၣ် အိၣ်ဒီးတၢ်သ့တၢ်ဘၣ်လၢဒုးအိၣ်ထီၣ်ဝဲဒၣ်တၢ်သီမ့ၢ်နီၤ. ဒီးအဝဲမ့ၢ်ဝဲဒၣ်ပှၤတဂၤလၢနီၤ အိၣ်ဒီးတၢ်သ့တၢ်လၢ်နီၤ လၢတၢ်တ့တၢ်ဘှီတၢ်သူၣ်ထီၣ်ဘှီထီၣ်နီၤ အဝဲမ့ၢ်ဝဲဒၣ်နီၤ တၢ်သူၣ်ထီၣ်ဘှီထီၣ်အကစၢ်ယွၤမ့ၢ်နီၤ. Hephaestus န့ၣ် မ့ၢ်ဒၣ်တၢ်သူၣ်ထီၣ်ဘှီထီၣ် တၢ်ပိာ်ဝဲဒၣ်တိၢ်ထါသ့ၣ်အကစၢ်ယွၤ, ဒီးတၢ်စံးဝဲဒၣ်မ့ၢ်နီၤ လၢ ပှၤဟ့လ့ၣ်ဖိအတၢ်စံးဃဲၤပူၤန့ၣ်နီၤ, ဟဲဖ့းစတၢ်န့ၣ် မ့ၢ်ဝဲဒၣ်ဖိသၣ်ပိာ်ခွါဖိတဂၤလၢအလၢအအၢဒိၣ်မးနီၤ, လၢအအၢဒိၣ်မးဒီးတဲဒၣ်အမိၢ်ဟဲရၤနီၤ, အမိၢ်ဟဲရၤထံၣ်လီၤတဘျီဃီန့ၣ်နီၤ, အလၢအအၢတလၢနီၤ, တဲဒၣ်အမိၢ်ကွံာ်လီၤကွံာ်အီၤလၢပီၣ်လဲၣ်ခံဒါမ့ၢ်နီၤ, ဒီး ဘၣ်ဆၣ်ဒီးအဝဲကဲဒၣ်ယွၤအဃိန့ၣ် အဝဲတသံဘၣ်မ့ၢ်နီၤ, အဝဲတသံဘၣ်ဒီးလၢက့အဝဲဒိၣ်ထီၣ်န့ၣ်နီၤ, အဝဲမ့ၢ်ဒၣ်ပှၤတဂၤလၢအမၤတၢ်ဆူၣ်မးဒီးတဲဒၣ် အဝဲတၢ်စံးဃဲၤဘၣ်ဃးဒီးကစၢ်ယွၤဟဲဖ့းစတၢ်အဂ့ၢ်န့ၣ်နီၤ, မ့ၢ်ဒၣ်ပှၤလၢအမၤတၢ်ဆူၣ် ဒီးတဲဝဲဒၣ်အဝဲအိၣ်ဒီးတၢ်ပနီၣ်တခါလၢအကၠီၣ်ဃာ်န့ၣ်နီၤ, မ့ၢ်ဝဲဒၣ် ခံခိၣ်မ့ၢ်နီၤ, hammer မ့ၢ်နီၤ, တူၢ်န့ၣ် ပယီၤကိးလၢတူၢ်နီၤ, အဝဲန့ၣ်မ့ၢ်ဝဲဒၣ်ဟဲဖ့းစတၢ်အဂ့ၢ်နီၤ. ဒီးပကတဲဘၣ်ဃးဝဲဒၣ်လၢ Greek အကစၢ်ယွၤဃိးဂၤတဂၤ Ares နီၤ, ကစၢ်ယွၤဃိးဂၤတဂၤန့ၣ် Ares အဝဲမ့ၢ်ဝဲဒၣ်တၢ်ဒုးတၢ်ယၤအကစၢ်ယွၤနီၤ. အဃိသတးန့ၣ် Greek သ့ၣ်န့ၣ် အဝဲသ့ၣ်အကစၢ်ယွၤအိၣ်လၢတၢ်ခဲလၢာ်အဂီၢ်နီၤ. ဒီး Ares န့ၣ်နီၤ အဝဲမ့ၢ်ဝဲဒၣ်နီၤ Zeus ဒီး Hera အဖိခွါနီၤ, Zeus ဒီး Hera အဖိခွါနီၤ. ဒီးအတဲဝဲဒၣ်အဝဲမ့ၢ်ဒၣ်ကစၢ်ယွၤလၢတၢ်ဒုးတၢ်ယၤအဂီၢ်, အဝဲမ့ၢ်ပှၤတဂၤလၢအဃုတၢ်အ့ၣ်လိာ်ဆူၣ်မး ဒီးမ့ၢ်ပှၤတဂၤလၢအတဆိကမိၣ်ထံဆိကမိၣ်ဆးတၢ်ဘၣ်မ့ၢ်နီၤ. ဒီးမ့ၢ်ထိၣ်သတြီၤဒီးကစၢ်ယွၤမုာ်လၢ Greek အကစၢ်ယွၤမုာ်တဂၤန့ၣ်နီၤ, အဝဲမ့ၢ်ပှၤတဂၤလၢ အသွံၣ်ဆူၣ်မ့ၢ်နီၤ, မ့ၢ်ဘၣ်တဲန့ၣ် အသွံၣ်ကိၢ်ဝဲနီၤ, ပှၤလၢအသွံၣ်ကိၢ်ကန့ၣ်နီၤ. ဒီးတဲဝဲဒၣ်မ့ၢ်နီၤ လၢ Greek အတၢ်စံးဃဲၤပူၤန့ၣ် အဝဲမ့ၢ်ပှၤတဂၤလၢအအိၣ်ဒီးအမိၢ်ပှၢ်ဖးဒိၣ်နီၤ, ဒီးအိၣ်ဒီးအစိကမီၤနီၤ, အိၣ်ဒီးအစိကမီၤဒီးန့ၣ် အမၤတပျုာ်တပျီၤတၢ်မ့ၢ်နီၤ, ပှၤဒ်န့ၣ်တဂၤနီၤ. ဒီးတဲဝဲဒၣ်ထီဘိန့ၣ်နီၤ အဝဲစံၣ်နုာ်လၢတၢ်ဒုးပျီပူၤဒ်သိး ဒုးတၢ်နီၤ, စံၣ်လၢအမဲာ်ချံန့ၣ်ဂီၤကၠီၤလၢအမဲာ်ချံန့ၣ်လီၤပျံၤဒိၣ်မးနီၤ. ဒီးတဲဝဲဒၣ်အဝဲမ့ၢ်ကိးပသူန့ၣ်ယါနီၤ, အဝဲကိးပသူန့ၣ် သီၣ်ဒိၣ်ဒိၣ်န့ၢ်ဒံး ပှၤအဂၤလၢအဝဲန့ၣ် 9000 ဒံးမ့ၢ်နီၤ. ဒီးတဲဒၣ်ထီဘိန့ၣ် အဝဲမ့ၢ်ပှၤတဂၤလၢ အသးလီ အဝဲန့ၣ် အဝဲန့ၣ်မ့ၢ်ပှၤတဂၤလၢ အသးသူဝဲဒၣ်တၢ်သွံၣ်မ့ၢ်နီၤ, စံးတၢ်န့ၣ် အဝဲအဲၣ်တၢ်ဒုးတၢ်ယၤတၢ်သွံၣ်တၢ်စီၤမ့ၢ်နီၤ. ဒီး အဝဲတပာ်ကဲဝဲဒၣ်ဒ်သိးတၢ်သိၣ်တၢ်သီတၢ်ဘျၢသ့ၣ်နီတမံၤဘၣ်နီၤ. အဝဲန့ၣ်မ့ၢ်ဝဲဒၣ် Greek အကစၢ်ယွၤနီၣ်ဂံၢ်ဃိးဂၤတဂၤနီၤ. ဒီးအဝဲန့ၣ်နီၣ်ဂံၢ်ခွံနီၤ, နီၣ်ဂံၢ်ခွံန့ၣ်နီၤ ကစၢ်ယွၤမုာ်နီၤ အမံၤမ့ၢ်ဝဲဒၣ် Athena နီၤ. Athena မ့ၢ်ဝဲဒၣ်ကစၢ်ယွၤမုာ်တဂၤလၢ wisdom and strategic warcraft နီၤ. Athena န့ၣ်မ့ၢ်ဝဲဒၣ်နီၤ တၢ်ကူၣ်ဘၣ်ကူၣ်သ့နီၤ, တၢ်ကူၣ်သ့ ဒီးအဝဲန့ၣ်တၢ်ဒုးတၢ်ယၤ အကစၢ်ယွၤမုာ်တဂၤ, ဘၣ်ဆၣ်ဒီးအဝဲလီၤဆီန့ၢ်ဒံး Ares တဲဝဲဒၣ်အဝဲန့ၣ်မ့ၢ်နီၤ အိၣ်ဒီးတၢ်ကူၣ်သ့နီၤ. ဒီးလၢ Pantheon နီၤ လၢဝ့ၢ် Athens နီၤ, Athens န့ၣ် အကဲဝဲဒၣ် Greece အဝ့ၢ်ခိၣ်နီၤ, Greece အဝ့ၢ်ခိၣ် Athens န့ၣ်နီၤ တဲဝဲဒၣ် Parthenon တၢ်ဘါယွၤသရိာ်ဖးဒိၣ်န့ၣ် မ့ၢ်ဝဲဒၣ်တၢ်တ့ထီၣ်လၢ Athena အဂီၢ်နီၤ, Athena အဂီၢ် ဒီးတဲဝဲဒၣ် Athena န့ၣ်မ့ၢ်ဝဲဒၣ် Zeus အဖိမုၣ်လၢအအဲၣ်ဝဲဒိၣ်ကတၢၢ်တဂၤနီၤ, ဒီးတဲဝဲဒၣ်အဝဲအတၢ်ဟဲအိၣ်ဖျဲၣ်ထီၣ်အဂ့ၢ်န့ၣ် လီၤထုးန့ၢ်သးဒိၣ်မးနီၤ. တၢ်စံးဝဲဒၣ်နီၤ တဲဝဲဒၣ်လၢ အဝဲဟဲဖျိးထီၣ်ဝဲဒၣ်လၢအဝဲန့ၣ် အဝဲအိၣ်ဖျဲၣ်ထီၣ်ဒ်လဲၣ်နီၤ, အဝဲဟဲဖျိးထီၣ်ဝဲဒၣ်လၢအပၢ် Zeus အခိၣ်တိသးနီၤ, လၢအကၠီၣ်ဝဲဒၣ်ဒီးဘီဒီးကတီၤမ့ၢ်နီၤ, လၢဘၣ်တၢ်မၤလၢမဲာ်တဲးလဲးအဘ့ၣ်နီၤ. အဃိသတးန့ၣ် အမ့ၢ်အတမ့ၢ်အသ့ၣ်ညါဘၣ်နာ်က့ အဝဲန့ၣ် တၢ်စံးဃဲၤလၢပျၢၤမ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ လၢအဝဲန့ၣ် ကီၢ်ဟ့လ့ၣ်ပူၤနီၤ Greece အပူၤန့ၣ် ပှၤမၤဝဲဒၣ်မူးပှဲၤဂိၢ်ဖးဒိၣ်တဘျုးခါလၢတၢ်မၤလၤကပီၤဝဲဒၣ် Athena အဂီၢ်မ့ၢ်နီၤ. ဘၣ်မနုၤဃိလဲၣ်နီၤ အဝဲဒုးနၢၤဝဲဒၣ် Poseidon လၢအမ့ၢ်ဝဲဒၣ်အဝဲအတံၤမ့ၢ်နီၤ. Poseidon န့ၣ် ဒီပုၢ်ဝဲၢ်ဒီး Zeus မ့ၢ်ဧါ, Zeus န့ၣ်ကဲဝဲဒၣ် Athena အပၢ်မ့ၢ်နီၤ. အဃိသတးန့ၣ် အကဲဒၣ်ယွၤအဒူၣ်အထၢမ့ၢ်နီၤ. အဝဲဒုးနၢၤဝဲဒၣ်နီၤ Poseidon လၢအမ့ၢ်ဒၣ်ပီၣ်လဲၣ်အကစၢ်ယွၤ ခီဖျိလၢပှၤအ့သ့းဖိဝ့ၢ် ပှၤအ့သ့းဝ့ၢ်ဖိသ့ၣ်တဖၣ်နီၤ အဃိန့ၣ် အဃိသတးန့ၣ်နီၤ တၢ်ကိးဝဲဒၣ်ဝ့ၢ်တဖျၢၣ်အမံၤလၢ Athens အဝဲအမံၤအီၤဒ် Athena နီၤ ဒ်သိးတၢ်မၤလၤကပီၤအဂီၢ်နီၤ. ဒီး Athena န့ၣ်နီၤ ပှၤ Greek သ့ၣ်တဖၣ်နာ်ဝဲဒ်အမ့ၢ်ဝဲဒၣ်နီၤ ပှၤဒီတဒၢဒၣ်ပှၤဒူပှၤဃိၤနီၤ ဒီးအဝဲန့ၣ်မ့ၢ်စ့ၢ်ကီးပှၤတဂၤလၢနီၤ အစိကမီၤဒိၣ်ဒီးအဝဲန့ၣ် အကူၣ်တၢ်သ့ကတၢၢ်လၢအဝဲန့ၣ် Greek အယွၤအကျါတဂၤနီၤ. ဒီးဆူညါတဂၤနီၤ နီၣ်ဂံၢ် 10 နီၤ, နီၣ်ဂံၢ် 10 န့ၣ်နီၤ Aphrodite နီၤ, ကစၢ်ယွၤမုၣ်အမံၤလၢ Aphrodite နီၤ. ဒီးတဲဝဲဒၣ် Aphrodite န့ၣ်နီၤ မ့ၢ်ဝဲဒၣ်တၢ်ဃံတၢ်လၤအကစၢ်ယွၤမုၣ်နီၤ, လၢတၢ်ဃံတၢ်လၤပိာ်မုၣ်အတၢ်ဃံတၢ်လၤကစၢ်ယွၤမုၣ်နီၤ. ဒီးတဲဝဲဒၣ်အဝဲဟဲအိၣ်ဖျဲၣ်ထီၣ်ဒၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢပီၣ်လဲၣ်ပူၤမ့ၢ်နီၤ, emerge from the sea နီၤ. အဃိသတးန့ၣ် ယွၤတဖၣ်အံၤန့ၣ် အိၣ်ဖျဲၣ်ထီၣ်တဒ်သိးပှၤဘၣ်နီၤ, ဟဲပၢၢ်ထီၣ်လၢလဲၣ်န့ၣ်နီၤ. အဃိသတးန့ၣ် အဝဲဟဲအိၣ်ဖျဲၣ်ထီၣ်ဝဲဒၣ်လၢပီၣ်လဲၣ်ပူၤနီၤ. ဒီးတဲဒၣ်အဝဲအတၢ်ဃံတၢ်လၤန့ၣ်မ့ၢ်နီၤ အတၢ်ဃံတၢ်လၤန့ၣ် ထိၣ်သတြီၤဒီးအဝဲန့ၣ် တၢ်သ့နီတမံၤဘၣ်နီၤ. ဒီးတဲဝဲဒၣ်အဝဲမ့ၢ်ဝဲဒၣ်ကစၢ်ယွၤလၢတၢ်အဲၣ်ဒီးတၢ်မိၣ်န့ၢ်သးလီအဂီၢ်မ့ၢ်နီၤ, တၢ်အဲၣ်ဒီးတၢ်မိၣ်န့ၢ်သးလီအဂီၢ်နီၤ. ဒီးတဲဝဲဒၣ်နီၤ ကစၢ်ယွၤသ့ၣ်မ့ၢ်ဂ့ၤဒီးအဝဲန့ၣ် ပှၤဟီၣ်ခိၣ်ဖိသ့ၣ်မ့ၢ်ဂ့ၤနီၤ, လၢအထံၣ်ဘၣ်ဝဲတၢ်ဃံတၢ်လၤဒီးအဝဲန့ၣ် ဟးထီၣ်လၢအတၢ်ဃံတၢ်လၤအတၢ်စၢဃာ်ပူၤတန့ၢ်ဘၣ်န့ၣ် အိၣ်အါမးနီၤ. ဒီးလၢအဝဲန့ၣ် Greek အတၢ်စံၣ်ဃဲၤအပူၤန့ၣ်နီၤ အတဲဝဲဒၣ်လၢနီၤ အဝဲဟဲအိၣ်ဖျဲၣ်ထီၣ်ဝဲဒၣ်ဒ်လဲၣ်, ဟဲအိၣ်ဖျဲၣ်ထီၣ်ဝဲဒၣ်လၢနီၤ Cyprus ပီၣ်လဲၣ်ကၢၢ်နံၤနီၤ, Cyprus ပီၣ်လဲၣ်ကၢၢ်နံၤ ဟဲအိၣ်ဖျဲၣ်ထီၣ်ဝဲဒၣ်လၢထံသဘှဲအကျါနီၤ, အဝဲဟဲကဲထီၣ်ဝဲဒၣ်လၢထံသဘှဲနီၤ, ဒီးဟဲကဲထီၣ်ဝဲဒၣ်ခီဖျိဝဲဒၣ်လၢနီၤ Titan Cronus နီၤ, လၢအမ့ၢ်ဝဲဒၣ် Zeus အပၢ်နီၤ, လၢကစၢ်ယွၤလၢအယူၢ်လီၤအဖိတဂၤန့ၣ်နီၤ, ပှၤတဂၤန့ၣ်နီၤ ဒီးတဲာ်ဝဲဒၣ်အပၢ်အဝဲန့ၣ် အဒံၣ်ဘိနီၤ, တဲဝဲဒၣ် အဃိသတးန့ၣ် ကွံာ်လီၤဝဲဒၣ်လၢအဝဲန့ၣ်ပီၣ်လဲၣ်ပူၤနီၤ, ကွံာ်လီၤဝဲဒၣ်လၢပီၣ်လဲၣ်ပူၤဒီးထံသဘှဲထီၣ်တခါန့ၣ်နီၤ, ကဲထီၣ်ဝဲဒၣ်ပိာ်မုၣ်တဂၤန့ၣ် အဃံလၤဒိၣ်မးနီၤ, အမံၤမ့ၢ်ဒၣ် Aphrodite မ့ၢ်နီၤ, ဒီးတဲဒၣ် Aphrodite န့ၣ်နီၤ စီၤပၤလၢအမ့ၢ်ဒၣ် စီၤပၤ စီၤပၤတမ့ၢ်ဘၣ်, ကစၢ်ယွၤလၢအမ့ၢ်ဒၣ် Zephyrus နီၤ, Zephyrus အဝဲန့ၣ် နီၤဟးထီၣ်ကွံာ်အီၤဒီးလၢမုၢ်နုာ်နီၤ, လၢပီၣ်လဲၣ်လၢအဝဲအိၣ်ဝဲဒၣ်တၢ်လီၢ်ဒီး အဝဲဟဲဝဲဒၣ်လၢမုၢ်ထီၣ်ဒီးထံၣ်လိာ်ဝဲဒၣ်သးလၢအဝဲန့ၣ် ကစၢ်ယွၤလၢအမ့ၢ်ဒၣ် Zeus ဒီးကစၢ်ယွၤအဂၤသ့ၣ်တဖၣ်နီၤ, ဒီးတဲဒၣ်အဝဲန့ၣ်မ့ၢ်နီၤ အတၢ်အဲၣ်တီအိၣ်အါမးနီၤ, အတၢ်အဲၣ်တီစံးတၢ်န့ၣ် ပှၤလၢအအဲၣ်ဝဲမ့ၢ်နီၤ အိၣ်ဝဲဒၣ်အါမးနီၤ, ဘၣ်မနုၤဃိလဲၣ် အဝဲမ့ၢ်ဒၣ်ကစၢ်ယွၤလၢတၢ်အဲၣ်ဒီးအဝဲန့ၣ် တၢ်မိၣ်န့ၢ်သးလီမ့ၢ်ဧါနီၤ, အဃိသတးန့ၣ် အဝဲအကံၢ်ဂ့ၤဂီၤဘၣ်, ဘၣ်ဆၣ်ဒီးတဲဒၣ်လၢပှၤလၢခဲလၢာ်အကျါန့ၣ်မ့ၢ်နီၤ အဝဲအဲၣ်ဒိၣ်ကတၢၢ်ဝဲဒၣ်နီၤ တၢ်ဒုးတၢ်ယၤကစၢ်ယွၤလၢအမ့ၢ်ဝဲဒၣ် Ares မ့ၢ်နီၤ, အဝဲအဲၣ်ဒိၣ်ကတၢၢ်ဝဲဒၣ်ပှၤတဂၤန့ၣ်နီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ Greek နီၤ အကစၢ်ယွၤအဂၤ 10 နီၤ, ဒီးအကစၢ်ယွၤအဂၤအိၣ်ဒံးအါမးဒီး ယကတဲပျးသုလၢခံနီၤ, ဒီးအဝဲန့ၣ် ထံသူတဲဝဲဒၣ်ကစၢ်ယွၤအါလဲၣ် ဘၣ်နၢ်ဟူဘၣ်နီတဘျီလဲၣ်နီၤ, မ့ၢ်ဘၣ်သ့ၣ်သ့ၣ်နတနၢ်ဟူဘၣ်ဘၣ်, ဘၣ်ဆၣ်ဒီးနီၤ အဝဲန့ၣ် ပတဲတၢ်လဲၣ် ပှၤလၢ အကဲ တၢ်တခါအံၤန့ၣ် အကဲဒၣ်တၢ်စံၣ်စိၤတဲစိၤ လၢပျၢၤလၢပှၤကီၢ်မုၢ်နုာ်သ့ၣ်တဖၣ်နီၤ ပာ်ဒိၣ်ဝဲဒီးနာ်ဝဲနီၤ, အဃိသတးန့ၣ် အါတက့ၢ်ကီၢ်မုၢ်နုာ်န့ၣ် ထံကီၢ်လၢအလဲၤထီၣ်လဲၤထီမ့ၢ်ဧါနီၤ, အဃိသတးန့ၣ် ကယဲၢ်ထံကီၢ်လၢအလဲၤထီၣ်လဲၤထီ ပှၤလဲၤထီၣ်လဲၤထီန့ၣ်နီၤ အမၤလိဘၣ်တၢ်လၢအတီၤဒိၣ်တီၤထီန့ၣ် ဘၣ်ဃးဝဲဒၣ်လၢ Greek mythology မ့ၢ်နီၤ, Greek အတၢ်စံၣ်ဃဲၤဘၣ်ဃးလၢအကစၢ်ယွၤအဂ့ၢ်သ့ၣ်န့ၣ်နီၤ အါတက့ၢ်ပှၤနၢ်ဟူဘၣ်ဝဲကိးဂၤဒဲးလီၤမ့ၢ်နီၤ, ဒီးအဝဲသ့ၣ်အဂီၢ်စိပျၢ်သ့ၣ်အိၣ်လီၤနီၤ, ပှၤတ့ဝဲအဂီၢ်စိပျၢ်သ့ၣ်အိၣ်နီၤ, ပှၤပာ်ဝဲဒၣ်လၢ အိၣ်ဝဲဒၣ်လၢ Greek အဝဲန့ၣ် sorry Greece အထံလီၢ်ကီၢ်ပူၤမ့ၢ်နီၤ, ဒီး Greece အထံလီၢ်ကီၢ်ပူၤန့ၣ်နီၤ သုလဲၤဟးအဝဲန့ၣ်လိာ်ကွဲသ့လီၤနီၤ, ပှၤလဲၤဟးလိာ်ကွဲအါမးဒီး ခီဖျိလၢအဝဲသ့ၣ်အိၣ်ဝဲဒၣ်ဒီးအကစၢ်ယွၤအါဂၤသ့ၣ်တဖၣ်အံၤအဂ့ၢ်အကျိၤဒီး တၢ်သ့ၣ်တဖၣ်အံၤတမ့ၢ်ထဲအိၣ်လၢတၢ်လၢပျၢၤပူၤဘၣ်နီၤ, ဒ်သိးပတဲဖိဃဲအဂ့ၢ်န့ၣ် ဖိဃဲအိၣ်ဖဲလဲၣ်ပတသ့ၣ်ညါဘၣ်နီၤ, ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ်နီၤ တမ့ၢ်ထဲလီၤလၢပှၤစံၣ်ဃဲၤအဂ့ၢ်ဘၣ်နီၤ, တၢ်သူၣ်ထီၣ်လီၤဘီလီၤမုၢ်နီၤ, ပှၤစိပျၢ်ဝဲဒၣ်အဝဲသ့ၣ်အဂီၢ်သ့ၣ်ဒီး တၢ်သူၣ်ထီၣ်လီၤဘီလီၤမုၢ်လၢ တၢ်တ့ထီၣ်လၢအနံၣ်လၢအကယၤကယၤလၢအဝဲသ့ၣ်အဂီၢ်အိၣ်မ့ၢ်နီၤ, အိၣ်တုၤလၢမုၢ်မဆါတနံၤ ဟးဂီၤဘၣ်ဆၣ်အလီၢ်ကျဲန့ၣ် အိၣ်တ့ၢ်ဒံးမ့ၢ်နီၤ, အဃိသတးန့ၣ်နီၤ သုလဲၤကွၢ်ကီးသ့နီၤ, ဒီးလၢခံန့ၣ် ကတဲပျးအါထီၣ်သုဘၣ်ဃးစ့ၢ်ကီးဝဲဒၣ်ဒီးအဝဲန့ၣ် ကီၢ်ဟ့လ့ၣ်အဝဲန့ၣ် အကစၢ်ယွၤအဂ့ၢ်ဒီး အဂၤလၢအလီၤထုးန့ၢ်သးအိၣ်ဒံးအါမးနီၤ, အဃိသတးန့ၣ်နီၤ သးပ့ၤနီၣ် subscribe နီၤ, သုမ့ၢ်တ subscribe ဘၣ် channel ဒံးဘၣ်န့ၣ်နီၤ, ဒ်သိးလၢခံလၢခံန့ၣ် သုကနၢ်ဟူဘၣ်ဒၣ် တၢ်လၢပျၢၤအမုာ်ဒံးသ့ၣ်တဖၣ်မ့ၢ်နီၤ, ဒီးအဝဲအံၤန့ၣ် ကမ့ၢ်ဒၣ်ပှဲၤအံၤလၢတဟါညါအံၤအဂီၢ်, ဒီးပကလဲၤဒၣ်တၢ်ကစီၣ်ဆူညါလၢအမ့ၢ်ဝဲဒၣ် ကီၢ်အမဲရကၤတၢ်ကစီၣ် လီၤဆီဒၣ်တၢ်ကီၢ်ခိၣ် Donald Trump လိာ်ကွီၢ်ဝဲဒၣ်တၢ်လၢ Pennsylvania အဂ့ၢ်, ဒီးအဝဲန့ၣ် coronavirus အကသံၣ်ဒီသဒၢအဂ့ၢ်, ဒီးအဝဲန့ၣ် အမဲရကၤပဒိၣ်ကထုးထီၣ်ဝဲဒၣ်စ့လၢတၢ်မၤစၢၤအဂ့ၢ်သ့ၣ်တဖၣ် အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ, တၢ်ဘျုးကိးဂၤဒဲး.